Okay ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲး, တနီၤနီၤအိၣ်ဒီးကမ့ၢ်လၢဂီၤလၢအဂ့ၤမ့ၢ်နီၤ, မ့မ့ၢ်လၢကီၢ်မုၢ်ထီၣ်တကပၤ လီၤဆီဒၣ်တၢ်လၢ Asia တကပၤမ့ၢ်နီၤ, ဒုးမ့ၢ်ဝဲဒၣ်ဂီၤလၢအဂ့ၤ ဒီးနံၤလၢအဂ့ၤသ့စ့ၢ်ကီးနီၤ, ဒီးမ့မ့ၢ်လၢပအိၣ်ခဲဒုးလၢကီၢ်မုၢ်နုာ်တကပၤဒုးမ့ၢ်ဝဲဒၣ်ဟါလၢအဂ့ၤ နၤလၢအဂ့ၤဒ်န့ၣ်မ့ၢ်နီၤ, ဒီးလၢ Europe တကပၤဒုး တနီၤနီၤဒုး ပတယာ်တဘၣ်ဘၣ် ကကဲဝဲဆၢကတီၢ်လၢ ဒ်လဲၣ်အီၤနီၤ လၢန့ၣ်အီၤဒီးတၢ်ခံးဃုလါ တၢ်ကပီၤဃုလါအိၣ်စ့ၢ်ကီးအဃိဒီး ကမ့ၢ်စ့ၢ်ကီးလၢနၤလၢနံၤလၢအဂ့ၤသ့သ့, နီၤ ဟီၣ်ခိၣ်ဒီဖျၢၣ်အီၤဒီး တၢ်လၢဟီၣ်ခိၣ်တရံးမုၢ်အဃိတၢ်ဒီးတယာ်ခဲလၢာ်တဘၣ်မ့ၢ်နီၤ, ပမ့ၢ်ကွၢ်ကယီယီ ပကသ့ၣ်ညါလီၤသနာ်က့, ဒ်လဲၣ်ဒ်လဲၣ် ဂီၤနံၤဟါနၤလၢအဂ့ၤခဲလၢာ်ခဲဆ့ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ် တနံၤညါလၢကတဲပၠးဒီပုၢ်ဒီဝဲၢ်အီၤဒုးန့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ်ခံခါ လၢယကွၢ်ဝဲဒၣ်တၢ်ကစီၣ်ခဲလၢာ်အကျါ လၢပဒီပုၢ်ဒီဝဲၢ် ကညီဖိသ့ၣ်တဖၣ်ကြၢးပလီၢ်သးဒီးကြၢးသ့ၣ်ညါမ့ၢ်နီၤ. မၤဖုၣ်လီၤခါဆ့ၣ်နီၤတစဲး, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်အီၤဒုးန့ၣ် အဝဲဒၣ် ခံပတီၢ်အီၤဒုးန့ၣ် တၢတပတီၢ်န့ၣ် ပကလဲၤဝဲဒၣ်လၢဘၣ်ဃးဝဲလၢ သုးမီၤစိရိၤအတရူးမဲခိၣ်ကျၢၢ်ဖဲအတၢ်ဟဲတုၤဖဲဝ့ၢ်ဖၣ်အၣ်န့ၣ် အဝဲကတိၤဆါဝဲဒၣ်ကညီသ့ၣ်တဖၣ်ဒ်လဲၣ်, ဒီးကညီသ့ၣ်တဖၣ်န့ၣ် အတၢ်အိၣ်သးန့ၣ် အဝဲတဲဝဲဒ်လဲၣ်, တဲဝဲလၢခီဖျိကညီကီၢ်စဲၣ်ပူၤအံၤန့ၣ် ပှၤဖီၣ်စုကဝဲၤအဖုအါအဃိန့ၣ် တၢ်ကညီတၢ်လဲၤထီၣ်လဲၤထီမ့ၢ်ဂ့ၤ တၢ်မုာ်တၢ်ခုၣ်မ့ၢ်ဂ့ၤ အိၣ်ထီၣ်တသ့ဘၣ်အဂ့ၢ်အကျိၤလၢတၢ်ဂ့ၢ်ဝဲန့ၣ်တခါမ့ၢ်နီၤ, ဒီးအဂ့ၢ်အကျိၤ လဲၤသးဒ်လဲၣ် ဒီးကမျၢၢ်သ့ၣ်တဖၣ်န့ၣ် က့ၤပာ်ဖျါက့ၤဒ်လဲၣ်အီၤဒ်န့ၣ် တၢ်ဂ့ၢ်ကအိၣ်ဖဲန့ၣ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤတကပၤ မၤန့ၢ်အါထီၣ်ဝဲဒၣ် ဝဲဒၣ်ကဘီယူၤဒုးသုးသ့ၣ်တဖၣ်မ့ၢ်နီၤ, ဝံစိာ်တီဆၢကဘီယူၤမ့ၢ်ဂ့ၤ ခီဖျိလၢ Russia ဒီးတရူးတကပၤ မၤစၢၤအါထီၣ်အဝဲသ့ၣ်အဃိန့ၣ်လီၤ. တၢ်ဂ့ၢ်တခါနီၤ တၢ်အိၣ်သးသ့ၣ်တဖၣ် ဒီးတချုးလၢပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါအံၤဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တခါလၢတၢ်ကဲထီၣ်သး ခဲခဲအံၤလၢဒုးယၤတၢ်ဟူးတၢ်ဂဲၤတခီဒ်န့ၣ် ပသ့ၣ်ညါဘၣ်လၢ အဝဲဒၣ်လၢ KNU နီၤ ဒူပျၢ်ယၤကီၢ်ရ့ၣ် ပသ့ၣ်ညါကီးတရံးကီၢ်ဆၣ်လၢအမ့ၢ်ဝဲရၤမတံဝ့ၢ်ကလံၤထံးတကပၤ လၢအမ့ၢ်ဝဲဒၣ်မ့လပၣ်တၢ်ဒုး လ့က့ၢ်ကီးဝ့ၢ်တီတၢ်ဒုးန့ၣ်နီၤ တၢ်ဒုးစဲးကဲထီၣ်ဒံးဒီး သုးမီၤစိရိၤတကပၤသူဝဲဒၣ် kamikaze drone အဃိန့ၣ် ပသ့ၣ်ညါဘၣ်လၢမ့လပၣ်သဝီန့ၣ် ဘၣ်ဒိကဒီးဝဲဒၣ်သဝီဖိ အိၣ်ထီၣ်အဂ့ၢ်အကျိၤစ့ၢ်ကီးန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးတစဲးကဲထီၣ်ဒံးလီၤ. အဂ့ၢ်အကျိၤလဲၤတုၤထဲလဲၣ်, တၢ်မၤသးဒ်လဲၣ်, ဒီးတၢ်အဝဲတုၤပတီၢ်ထဲလဲၣ်အီၤဒ်န့ၣ် တၢ်တပာ်ဖျါဝဲဒံးဘၣ်ဒီး မ့ၢ်ဒၣ်တၢ်ဒုးတၢ်ယၤလၢပသ့ၣ်ညါဝဲဒၣ် ဘၣ်ဒိဝဲဒၣ်ပှၤမုၣ်ပှၢ်တဂၤနီၤ ဘၣ်ယၤသးနံၣ်အိၣ် 40 ဘျဲၣ်မ့ၢ်နီၤ, 40 ဘျဲၣ်ဘၣ်ယၤနီၤ အစုကၢ်မ့ၢ်နီၤ အဝဲမီၤစိရိၤတၢ်တၢၤလီၤဝဲ kamikaze drone အဃိမ့ၢ်နီၤ. အဃိန့ၣ် ပကလဲၤက့ၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တခါလၢဒီပုၢ်ဒီဝဲၢ် အဝဲလၢကတဲပၠးသုမ့ၢ်နီၤ. အိ sorry ဒီပုၢ်ဒီဝဲၢ်နီၤ, ဒီပုၢ်ဒီဝဲၢ်တနီၤနီၤသံကွၢ်ယၤလၢ ဖဲသုကထံၣ်လီၤလၢ Facebook အပူၤမ့ၢ်နီၤ တၢ်ဂ့ၢ်တၢ်ကျိၤဟးထီၣ်လၢသုးမီၤစိရိၤ အဝဲတဖျဲးနီၤ ဒိဝဲဒၣ်တၢ်ဂီၤအခါန့ၣ် အကျိဖးဒိၣ်လီၤတဲာ်မ့ၢ်နီၤ, ဒီးပှၤတနီၤနီၤဆိကမိၣ်လၢ drone ဒီးတဲဝဲဒၣ်တၢ်လီၢ်ဖဲလဲၣ်မ့ၢ်နီၤ, ယကတဲညီလၢအဖုၣ်လီၤ. တၢ်လီၢ်ဝဲန့ၣ် ကဲထီၣ်သးလၢ AA တၢ်လီၢ်ဒီပုၢ်ဒီဝဲၢ်မ့ၢ်နီၤ, ကဲထီၣ်သးလၢရခိုင်တၢ်ဒုးအဆၢကတီၢ်ခဲခဲန့ၣ် ခီဖျိတၢ်ဂ့ၢ်တခါန့ၣ်နီၤ ဖဲပူၤကွံာ်ဘၣ်ယၤ တဘျုးသီလံ တၢ်သ့ၣ်ညါဝဲဒၣ်လၢသုးမီၤစိရိၤန့ၣ်နီၤ အဝဲဒၣ်ပသ့ၣ်ညါလၢ အဝဲလၢရၢခၢၣ်တပၤန့ၣ် ထုးထီၣ်ပာ်ဖျါဝဲတၢ်ကစီၣ်မ့ၢ်နီၤ, တၢ်လီၢ်ဟီၣ်ကဝီၤတတီၤလၢအဝဲရၢခၢၣ်ကီၢ်စဲၣ်အပူၤတၢ်ဒုးဖဲန့ၣ်ဒီး ဘၣ်ရၢခၢၣ်သုးသ့ၣ်တဖၣ်န့ၣ် ဘၣ်ဂုၤက့ၤအခံဆၢကတီၢ်ခါန့ၣ် သုးမီၤစိရိၤန့ၣ် လဲၤထီၣ်ဟံးန့ၢ်ဝဲတၢ်လီၢ်လီၤဒ်န့ၣ် အဝဲသ့ၣ်ဒိဝဲတၢ်လီၢ် ခီပညီဒိဝဲဒၣ်မးတၢ် ဒီးကတီၣ်ဖျါထီၣ်ဝဲဒ်သိးလၢတၢ်လီၢ်သ့ၣ်တဖၣ်ဟဲက့ၤထီၣ်မၤန့ၢ်ဝဲအဆၢကတီၢ်မ့ၢ်နီၤ. ဖဲန့ၣ်အခါန့ၣ်နီၤ သုးမီၤစိရိၤအသုးန့ၣ်နီၤ ခီဖျိလၢရၢခၢၣ် AA အသုးန့ၣ် ခးဝဲကျိဖးဒိၣ်လီၤတဲာ်လိၤလိၤ လၢအဝဲသ့ၣ်ဒိတၢ်ဂီၤအခၢၣ်သးဖဲန့ၣ်ဒီး သံဝဲဒၣ်ဖဲန့ၣ်ခဲဆ့လၢခဲဆ့န့ၣ်ဘၣ်ယၤ 12 ဂၤ 13 ဂၤဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် သုးမီၤစိရိၤတပၤန့ၣ် ဂ့ၢ်လိာ်ဝဲဒၣ်တဲဝဲလၢတမ့ၢ်ဘၣ်မ့ၢ်နီၤ, တဲဝဲဒၣ်လၢကျိဖးဒိၣ်န့ၣ် ကလီၤတဲာ်ထဲန့ၣ်ပတီၢ်ညါန့ၣ် တဘျၢဘၣ်မ့ၢ်နီၤ. ဘၣ်ဆၣ်သနာ်က့လၢခံလၢ AA ထုးထီၣ်ပာ်ဖျါဝဲဒၣ်ဒီး video တၢ်ဂီၤမူသ့ၣ်တဖၣ် အိၣ်ဒီးသဲၣ်သ့ၣ်သ့ၣ်တဖၣ်မ့ၢ် သုကထံၣ်ဘၣ်လီၤမ့ၢ်နီၤ, ဖဲဒိတၢ်ဂီၤဆၢကတီၢ်လီၤတဲာ်ဝဲန့ၣ်ဒီးပိၢ်ဖးဝဲန့ၣ် အဝဲပသ့ၣ်ညါဘၣ်လၢပှၤသ့ၣ်တဖၣ်န့ၣ်သံခဲလၢာ်လီၤမ့ၢ်နီၤ, လၢအကျါဒီးစံၣ်ပူၤဒီးစံၣ်ခံဂၤ, စံၣ်ခံဂၤန့ၣ်စံၣ်တမှံလီၤမ့ၢ်နီၤ, တၢ်ကျိဖးဒိၣ်ကလံဒုး တရံးဖိဖီန့ၣ် တဖျၢၣ်ခံဖျၢၣ်န့ၣ်နရံးလီၤမ့ၢ်နီၤ. တၢ်ဂ့ၢ်ဝဲန့ၣ်တခါန့ၣ် လၢတဲပၠးက့ၤဒီပုၢ်ဒီဝဲၢ်လၢအဖုၣ်လီၤမ့ၢ်နီၤ, တၢ်န့ၣ်မ့ၢ်တဲလၢအထီဒီးအိၣ်ဖးထီညါမ့ၢ်နီၤ. အဃိတၢ်န့ၣ် ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢပပာ်လီၤပာ်တဟါညါအံၤလၢပကတဲသကိးဝဲဒၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဒ်အံၤမ့ၢ်နီၤ. သုးမီၤစိရိၤတရူးမဲခိၣ်ကျၢၢ်စံးဝဲဒၣ် ကညီကီၢ်စဲၣ်ပူၤတၢ်ဖီၣ်စုကဝဲၤကရူၢ်အဖုအါအဃိ ကညီကီၢ်စဲၣ်တၢ်မုာ်တၢ်ခုၣ်တၢ်ဂၢၢ်တၢ်ကျၢၤတအိၣ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်ဂ့ၢ်န့ၣ် ကဲထီၣ်အသးန့ၣ်ဒ်အံၤ တဲဝဲဒၣ်မ့ၢ်နီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 15 သီ 2025 ဂီၤခီအနံၤန့ၣ် သုးမီၤစိရိၤဟဲတုၤဝဲဒၣ်ဖဲ ဝ့ၢ်ဖၣ်အၣ်အခါန့ၣ် ဖဲအဝဲထံၣ်လိာ်သးဒီးကီၢ်စဲၣ်ပှၤဘၣ်မူဘၣ်ဒါ ဒီးမီၤစိရိၤ အသုးဂ့ၢ်ဝီပှၤမူဘၣ်ဒါသ့ၣ်တဖၣ်အဆၢကတီၢ်အခါန့ၣ် အဝဲတဲဝဲဒၣ်ဒ်လဲၣ် တဲဝဲဒၣ် ခီဖျိတၢ်ဂၢၢ်တၢ်ကျၢၤ တၢ်မုာ်တၢ်ခုၣ်မ့ၢ်အိၣ်မး တၢ်မၤလိတၢ်မ့ၢ်ဂ့ၤ ခီပညီကူၣ်သ့စလၤဝဲၤကျိၤကျိၤကျဲမ့ၢ်ဂ့ၤ အကျိၤအကျဲမ့ၢ်ဂ့ၤ တၢ်ကမၤလိဘၣ်ဝဲဘျ့ဘျ့ဆှီဆှီဒီး ကလဲၤသးလၢအဂ့ၢ်ဝီဂ့ၤဂ့ၤဘၣ်ဘၣ်လီၤ. ဘၣ်ဃးဒီးဆူၣ်ချ့ဝဲၤကျိၤသ့ၣ်တဖၣ်စ့ၢ်ကီး ကလဲၤအသးလၢအဂ့ၢ်ဝီဘၣ်ဘျီးဘၣ်ဒါလီၤ. ဟီၣ်ကဝီၤတၢ်လဲၤထီၣ်လဲၤထီစ့ၢ်ကီး ကလဲၤသးလၢဂ့ၢ်ဝီဘၣ်ဘျီးဘၣ်ဒါစ့ၢ်ကီးလီၤ. တၢ်ဂ့ၢ်အံၤအဃိ ကီၢ်စဲၣ်ပူၤ တၢ်မုာ်တၢ်ခုၣ် တၢ်ဂၢၢ်တၢ်ကျၢၤ တၢ်လဲၤထီၣ်လဲၤထီ ကအိၣ်ထီၣ်အဂီၢ် ပှၤလၢအမၤဟးဂီၤတၢ်မုာ်တၢ်ခုၣ်အံၤ လီၤဆီဒၣ်တၢ်ပှၤလၢအအိၣ်လၢကညီကီၢ်စဲၣ်တဖၣ်အပူၤ ဟီၣ်ကဝီၤတၢ်လီၢ်အတီၤန့ၣ် ကြၢးဒီးထံဒီးနၢ်ဒီး ကဘၣ်ထီဒါဝဲဒၣ်ပှၤလၢမၤဟးဂီၤတၢ်မုာ်တၢ်ခုၣ်လၢကညီကီၢ်စဲၣ်ဟီၣ်ကဝီၤပူၤတဖၣ်န့ၣ်လီၤ. အဝဲတဲဝဲဒ်န့ၣ် အဝဲတဲဝဲလၢတၢ်လၢတၢ်မုာ်တၢ်ခုၣ်တၢ်ဂၢၢ်တၢ်ကျၢၤကအိၣ်န့ၣ် တၢ်လၢအရ့ဒိၣ်န့ၣ်မ့ၢ်နီၤ. အဝဲတၢ်တဖၣ်န့ၣ် ဝံၤမး အဝဲခီပညီဒ်သိးဆူၣ်ချ့ဝဲကျိကူၣ်သ့ စဲးလၤဝဲကျိမ့ၢ်ဂ့ၤ တၢ်လဲၤထီၣ်လဲၤထီမ့ၢ်ဂ့ၤ တၢ်သ့ၣ်တဖၣ်န့ၣ် မ့ၢ်အိၣ်မးဒီးနမၤအီၤသ့လီၤ. ခီဖျိလၢပှၤအိၣ်လၢကညီကီၢ်စဲၣ်ပူၤ မၤထီဒါတၢ်အဃိဒီး တဲဝဲတအိၣ်ဘၣ်န့ၣ်လီၤ. သနာ်က့ပှၤလၢအထံၣ်တၢ်ဒ်န့ၣ်အိၣ်လီၤမ့ၢ်နီၤ, ပှၤလၢသးလီၤပလိာ်ဃုာ်ဒီးသုးမီၤစိရိၤသ့ၣ်တဖၣ်မ့ၢ်နီၤ, လီၤဆီဒၣ်တၢ်လၢကညီဖိအကျါန့ၣ် အါတက့ၢ်မ့ၢ်နီၤ, ဒ်န့ၣ် ပတဲတၢ်တဲလၢအလိၤလီၤမ့ၢ်နီၤ. သုးမီၤစိရိၤအံၤ အဲၣ်ဒိးတဲဝဲဒၣ်လၢ ပှၤမၤဟးဂီၤ ကီၢ်စဲၣ်ပူၤ တၢ်လဲၤထီၣ်လဲၤထီဒီး တၢ်မုာ်တၢ်ခုၣ်လၢကညီဟီၣ်ကဝီၤပူၤန့ၣ် အဲၣ်ဒိးပာ်ဒ့ၣ်ပာ်ကမၣ်ဝဲလၢအမ့ၢ်ဝဲဒၣ် KNU, KNLA, KNDO ဒီးသိၣ်မှံၤသုး NUG စုဒုၣ်စုတီၤဖီလာ် PDF သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကမျၢၢ်သ့ၣ်တဖၣ်တၢ်ထံၣ်ဒီးတၢ်က့ၤခီၣ်ဆၢက့ၤန့ၣ်လီၤ. တၢ်နီၢ်နီၢ်တခီန့ၣ် သုးမီၤစိရိၤဒီးအစုတီၤဖီလာ် ပှၤဖီၣ်စုကဝဲၤမၤသကိးတၢ်တဖၣ် လၢကညီကီၢ်စဲၣ်ပူၤန့ၣ် တကးဒံးဘၣ် ထံကီၢ်ဒီတဘ့ၣ်တၢ်လီၢ်ဝးဝး ဟးတၢၤလီၤဝဲမ့ၣ်ပိၢ် ဟးခးသံကမျၢၢ်အါကတၢၢ်မၤဟးဂီၤ ထံကီၢ်ဒီတဘ့ၣ်တၢ်မုာ်တၢ်ခုၣ် တၢ်ဂၢၢ်တၢ်ကျၢၤန့ၣ် ဒီးထံကီၢ်တၢ်ဂုၤထီၣ်ပသီထီၣ်သ့ၣ်တဖၣ်န့ၣ် မၤဟးဂီၤစ့ၢ်ကီးမုၢ်ကျိၤဝဲၤကွာ် မၤဃံးထီၣ်တၢ်ဃံးတၢ်စ့ၤန့ၣ် မ့ၢ်ဒၣ်သုးမီၤစိရိၤလီၤန့ၣ် ပှၤကမျၢၢ်သ့ၣ်တဖၣ်စံးသကိးက့ၤဝဲပြးပြးန့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤကမျၢၢ်တဖၣ်စံးဝဲဒ်အံၤစ့ၢ်ကီးလီၤ. တကပၤတခီ သုးမီၤစိရိၤအံၤစံးစ့ၢ်ကီးဝဲဒၣ်ဖဲန့ၣ်ဝဲန့ၣ် ဘၣ်ဃးဒီးကီၢ်ကၠီၣ်တဲၣ်ကီၢ်ဆၢ ကီၢ်ပယီၤ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ KK Park တၢ်လီၢ်သ့ၣ်တဖၣ်န့ၣ် ကမၤဟးဂီၤကွံာ်ဝဲ ကမၤရှဲဝဲတုၤလၢအန့ၣ်န့ၣ်လီၤ. သုးမီၤစိရိၤစံးဝဲဒ်အံၤဘၣ်ဆၣ် ကီၢ်ပယီၤဒီတဘ့ၣ်အပူၤ ဘၣ်ဃးဒီး ကၠၢဖၠး တၢ်တၤကျိၣ်တၤစ့ တၢ်ကူၣ်လဲၤမၤကၤပှၤကညီ ဘၣ်ဃးပနံာ်တၢ်ကးအသူလၢဟီၣ်ခိၣ်ဒီဖျၢၣ်တြီဝဲဒၣ်အံၤန့ၣ် ပှၤလၢအမၤတၢ်န့ၣ်မ့ၢ်ဝဲဒၣ်သုးမီၤစိရိၤအခိၣ်အနၢ်သ့ၣ်တဖၣ် ဒီးဘုၣ်ဃာ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤကရၢလၢအိၣ်လၢအစုတီၤဖီလာ် လၢထီဒါက့ၤတၢ်ပၢဆှၢကရူၢ်သ့ၣ်တဖၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ်န့ၣ် ပှၤလၢအမၤဝဲကၠၢဖၠးအခိၣ်သ့ၣ်န့ၣ်မ့ၢ်ဝဲဒၣ် BGF သုးမီၤစိရိၤဟ့ၣ်ဝဲတၢ်ပျဲဒီး ကညီဖီၣ်စုကဝဲၤကရၢလၢအထုးဖးကွံာ်သးဒီး KNU ထီဒါက့ၤဝဲ KNU, KNLA, KNDO တဖၣ်န့ၣ် ပှၤကမျၢၢ်ထံဖိကီၢ်ဖိသ့ၣ်တဖၣ်ထံၣ်ဝဲရှဲရှဲလၢ မၤဝဲကၠၢဖၠးတၢ်မၤဒီးသုးမီၤစိရိၤတပူၤဃီန့ၣ်လီၤ. တကပၤတခီ သုးမီၤစိရိၤအံၤ စံးစ့ၢ်ကီးဝဲ ကညီကီၢ်စဲၣ်အပူၤ ပှၤဖီၣ်စုကဝဲၤအဖုအါအဃိ တၢ်မုာ်တၢ်ခုၣ်တအိၣ်ဘၣ်. ကညီဖီၣ်စုကဝဲၤလၢအမၤသကိးတၢ်ဒီးသုးမီၤစိရိၤသ့ၣ်တဖၣ် ကဘၣ်ဒုးဖျိးကွံာ်ဝဲဒၣ်တၢ်ပၢဆှၢကရူၢ် လၢပှၤပူထီၣ်တၢ်ဒ်အမ့ၢ် KNU, KNLA, KNDO ဒီး NUG PDF သ့ၣ်တဖၣ် တၢ်ကဘၣ်ဒုးရှဲပျီကွံာ်ခဲလၢာ်မး ကညီကီၢ်စဲၣ်ပူၤ ကညီဖီၣ်စုကဝဲၤသ့ၣ်တဖၣ် ဒ်သုးမီၤစိရိၤတၢ်ဟ့ၣ်စုနဲၣ်ကျဲအသိး ကဘၣ်လဲၤက့ၤလၢ KNA တၢ်ပၢတၢ်ဆှၢဖီလာ်ဒီးသုးမီၤစိရိၤတၢ်မၤသကိးတၢ်ဖီခိၣ်မး တၢ်မုာ်တၢ်ခုၣ်အိၣ်ထီၣ်ဝဲလီၤန့ၣ် သုးမီၤစိရိၤစံးဝဲလီၤ. အဝဲန့ၣ်ရှဲလီၤမးနီၤ. ခီပညီသုးမီၤစိရိၤန့ၣ် ဘုၣ်ဃာ်ဝဲဒၣ် အဝဲ BGF တဖုန့ၣ်ဒီး ပမ့ၢ်တဲတၢ်ကတိၤလၢအလၢာ်န့ၣ် ဒီပုၢ်ဒီဝဲၢ်တနီၤနီၤဒီးကတဲဝဲလီၤမးနီၤ. ပတဲတၢ်ကစီၣ်န့ၣ် ကဘၣ်တဲတၢ်မုာ်တၢ်ခုၣ်နီၤ ဒ်သိးကညီဖိ တၢ်လၢကဃူကဖိးန့ၣ် ဒီပုၢ်ဒီဝဲၢ်အမ့ၢ်ဃူမ့ၢ်ဖိးန့ၣ် ဃူဖိးဖးယံာ်လံမးနီၤ. တၢ်လၢလဲၤတခီတၢၤလၢသုးမီၤစိရိၤန့ၣ် နကဘၣ်ပာ်ဖျါလၢအမ့ၢ် ပှၤလၢမၤသုးမီၤစိရိၤဒီးကဘၣ်လဲၤလီၤမးနီၤ. အဃူအဖိးအတၢ်ဆၢကတီၢ်န့ၣ်တလၢလံ. ကမျၢၢ်သ့ၣ်တဖၣ်သံဒီဒူၣ်လံ သုးမုၢ်သံၣ်ဘိရၢၢ်ဒီးသးအဃူဖိးတန့ၢ်လၢၤဘၣ်. အိၣ်ဒၣ်လၢနကဘၣ်ကူၣ်ဒီးကျဲန့ၣ် နကဘၣ်မၤတဲာ်လီၤတုၤလီၤလီၤမးနီၤ. ခီပညီနဘၣ်ဆၢတဲာ်က့ၤသးထံထံလီၤမး. နမ့ၢ်တဆၢတဲာ်ဒီး အဝဲန့ၣ်လဲၤလီၤ ဒီပုၢ်ဒီဝဲၢ်မးနီၤ. ခီပညီန့ၣ် လၢဟံၣ်တဖျၢၣ်အပူၤနီၤ တမ့ၢ်ထဲဟံၣ်ခိၣ်ဖျိမး ဟံၣ်ဘၣ်ကၠီၣ်တမ့ၢ်ဘၣ်မးနီၤ. ဟံၣ်ခိၣ်မ့ၢ်တံာ်ဘၣ်ဆၣ်သနာ်က့ သွဲမ့ၢ်ဖျိန့ၣ် တညီစ့ၢ်ကီးဘၣ်. ဟံၣ်ဒီတဖျၢၣ်အပူၤ တၢ်ခိၣ်တၢ်တ့ၢ်မ့ၢ်အိၣ်ခဲလၢာ်သနာ်က့ တၢ်ဘျၣ်မ့ၢ်အိၣ်လၢဟံၣ်ပူၤန့ၣ် တမ့ၢ်တၢ်ညီစ့ၢ်ကီးဘၣ်ဒ်န့ၣ်မးနီၤ. အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်မးနီၤ. အဃိတၢ်န့ၣ် တၢ်လၢနကဘၣ်မၤရှဲန့ၣ် နဘၣ်မၤရှဲလီၤမးနီၤ. အဃိတၢ်ဒီးနမ့ၢ်ကွၢ်တိၢ်လၢ ပပှၤကလုာ်လီၤ ပှၤတဖုမ့မ့ၢ်မၤဒ်န့ၣ်န့ၣ်နီၤ ဘၣ်ဆၣ်သနာ်က့ တၢ်အိၣ်သးဆၢကတီၢ်ခဲအံၤန့ၣ် တၢ်ဆၢကတီၢ်နံၣ် 70 တီၢ်ပူၤအံၤန့ၣ် ခီဖျိလၢတၢ်ဝဲအံၤ အဃိတတးဒီး ကညီတၢ်ပၢၢ်ဆၢတံာ်တာ်န့ၢ်ပှၤတဒူၣ်န့ၣ်အဃိလီၤမးနီၤ. အိၣ်ခ့န့ၣ် ပကလဲၤကဒါက့ၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် တရူးဒီး Russia မၤစၢၤအါထီၣ်ဝဲဒၣ်သုးမီၤစိရိၤကဘီယူၤ ခီပညီဝဲန့ၣ် မ့ၢ်တၢ်လၢအလီၤတံၢ်လီၤမးနီၤ. ဒ်တၢ်သ့ၣ်ညါဘၣ်ဝဲဒၣ်အသိး ကီၢ်ပယီၤပူၤဘၣ်ဃးဒီး သုးမီၤစိရိၤတၢ်သူဝဲတၢ်စုဆူၣ်ခီၣ်တကး တၢ်စုဆူၣ်ခီၣ်တကး တၢ်ဟီၣ်တၢ်ယၢၤ တၢ်သွံၣ်ယွၤလီၤ တၢ်သွံၣ်လီၤစီၤ တၢ်ညၣ်လီၤတဲာ် တၢ်သံတၢ်ပှၢ် တၢ်ဖှီၣ်တၢ်ယာ် တၢ်ဟးဂူာ်ဟးဂီၤ တၢ်ဃံးတၢ်စ့ၤ ဘၣ်တၢ်ထံၣ်ဒီးနၢ်ဟူကိးမုၢ်နံၤဒဲး ဒီးထံကီၢ်ကိးဘ့ၣ်ဒဲးစ့ၢ်ကီး သ့ၣ်ညါထွဲဝဲတၢ်အံၤဂ့ၤဂ့ၤလီၤ တၢ်ဂ့ၢ်ဝဲဂ့ၤဂ့ၤလီၤ ဒီးထံၣ်ဝဲစ့ၢ်ကီးလီၤ. ဂုာ်ကျဲးစၢးတြီဝဲလၢကလံၤကျါဒီး ဆီၣ်သနံးဝဲလၢကလံၤကျါတကပၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့ သုးမီၤစိရိၤတကပၤ ဒိးန့ၢ်အါထီၣ်ဝဲကဘီယူၤဒုးသုးတဖၣ်လၢ ကဘီယူၤဒုးသုးတဖၣ်လၢသုးမီၤစိရိၤအိၣ်သ့ၣ်တဖၣ်နီၤ ဒုးမၤဒိးန့ၢ်အါထီၣ်ဘၣ်ဝဲဒၣ်လၢ ထံဂုၤကီၢ်ဂၤတၢ်ဆီၣ်ထွဲမၤစၢၤန့ၣ် ဘၣ်တၢ်သ့ၣ်ညါဝဲလၢကမၤပှဲၤထီၣ်ဝဲအဂံၢ်အဘါအဂီၢ်န့ၣ် တၢ်ထံၣ်ဝဲဒၣ်န့ၣ်လီၤ. ကီၢ်အမဲရကၤ, ယူရိၣ် ဒီးထံဂုၤကီၢ်ဂၤတနီၤ ဂုာ်ကျဲးစၢးတြီဝဲလၢထံဂုၤကီၢ်ဂၤတဖၣ် တၢ်တဘၣ်ဆါန့ၢ်သုးမီၤစိရိၤတၢ်စုကဝဲၤ ဒီးသုးပီးလီသ့ၣ်တဖၣ်ဘၣ် ဘၣ်ဆၣ်သနာ်က့ဒီး တၢ်ကဘၣ် ပှၤမ့ၢ်ထံၣ်လၢတၢ်ဆါန့ၢ်ဝဲ တၢ်စုကဝဲၤပီးလီသ့ၣ်တဖၣ်လၢသုးမီၤစိရိၤတၢ်သူတၢ်စွဲသုးတၢ်ဘၣ်ဘျုးသ့ၣ်တဖၣ်န့ၣ် တၢ်ကဘၣ်ဟံးဝဲဂ့ၢ်ဝီ ဒီးတၢ်တြီဝဲဒၣ်တၢ်ပာ်လီၤစ့ၢ်ကီးဝဲ policy အိၣ်ဘၣ်ဆၣ်သနာ်က့ သုးမီၤစိရိၤတၢ်စုကဝဲၤတဖၣ် တၢ်ကဘၣ်ဟံးန့ၢ်အရ့လၢပှၤမ့ၢ်ဆါန့ၢ်ဝဲ သုးမီၤစိရိၤသ့ၣ်တဖၣ်အိၣ်ဘၣ်ဆၣ်ဒ်န့ၣ်ဘၣ်ဆၣ်သနာ်က့ ဒ်န့ၣ်အသိး လၢဘီမုၢ်စၢဖှိၣ်ထံကီၢ်အကျါ လီၤဆီဒၣ်တၢ်ထံကီၢ်လၢအပၣ်ဃုာ်လၢဘီမုၢ်စၢဖှိၣ်အကျါ Russia ဒီးတရူးထံကီၢ်ခံဘ့ၣ်စ့ၢ်ကီးအံၤန့ၣ် ဆီၣ်ထွဲမၤစၢၤဒံးဝဲဒၣ်တၢ်လၢသုးမီၤစိရိၤတၢ်စုကဝဲၤဒီးကဘီယူၤဒုးသုးသ့ၣ်တဖၣ်န့ၣ်လီၤ. သုးမီၤစိရိၤတကပၤ ဒိးန့ၢ်ဘၣ်အါထီၣ်ဝဲကဘီယူၤ helicopter Mi-35T သၢဘ့ၣ် လၢ Russia ဟ့ၣ်လီၤဝဲဒီး တရူးဟ့ၣ်လီၤဝဲဒၣ် Y-8 ကဘီယူၤဝံစိာ်တီဆၢခံဘ့ၣ်န့ၣ်လီၤ. ကဘီယူၤတဖၣ်အံၤ ဘၣ်တၢ်သူဝဲလၢဒုးယၤ ဒီးဝံစိာ်တီဆၢအဂီၢ်န့ၣ်လီၤ. ကဘီယူၤသ့ၣ်တဖၣ်အံၤ ဘၣ်တၢ်ဟဲဆှၢဝဲတုၤဝဲဖဲလါ November 7 သီ 2025 အနံၤ ဖဲသုးမီၤစိရိၤမၤဝဲဒၣ် အဝဲကဘီယူၤ ယၤတၢ်ယၤဆံးဝဲဒၣ်မး ခီပညီမၤဂ့ၤမၤဝါဝဲဒၣ်ဖုဝဲလၢ လံာ်အဝဲပကတဲလၢဖုဝဲလၢအဝဲဖိဆံၣ်တယီဒ်န့ၣ် ဒီးမ့မ့ၢ်လၢကညီခရံာ်ဖိဒီးခီပညီဒီး ကဘါထုကဖၣ်န့ၢ်ဝဲ တၢ်လၢအဂီၢ် တၢ်ကပူၤကဖျဲးဒ်န့ၣ် မၤဝဲဒၣ်ယၤတၢ်ယၤဆံးဆၢကတီၢ်အခါန့ၣ်မးနီၤ. ဒ်န့ၣ်အဆၢကတီၢ်ဖဲန့ၣ်ဘံဒီး ဖဲလါ November 7 သီ 2025 အနံၤန့ၣ် တၢ်ထံၣ်ဘၣ်ဝဲဒၣ်န့ၣ်လီၤ. ဆၢကတီၢ်ဖဲန့ၣ် သုးမီၤစိရိၤ မင်းအောင်လှိုင် တဲစ့ၢ်ကီးဝဲဒၣ် ဆၢကတီၢ်ခဲအံၤလၢထံကီၢ်ပူၤန့ၣ် တၢ်သဘံၣ်သဘုၣ်တၢ်ဃံးတၢ်စ့ၤအဃိ ကဘီယူၤအကလုာ်ခဲလၢာ်ကြၢးအိၣ်ဒီးပဝဲသုးမီၤစိရိၤအံၤန့ၣ်လီၤ. မ့ၢ်တအိၣ်ဘၣ်န့ၣ်တညီဘၣ်ဒီး တသ့ဘၣ်သ့န့ၣ် ကဘၣ်ဂုာ်ကျဲးစၢးဃုအါထီၣ်န့ၣ်လီၤ. ဘၣ်ဃးဒီး international ကိးဒၣ် International Institute for Strategic Studies လၢအမ့ၢ်ဝဲဒၣ် ပှၤဃိထံတၢ်ကရူၢ် မဟာဗျူဟာ မ့ၢ်နီၤ, အဝဲပယီၤကိးဝဲဒ် ပှၤဃိထံတၢ်ကရူၢ်လၢဘၣ်ဃးဝဲဒၣ်လၢ ပကတဲယၤလဲၣ် အဝဲ ရဲၣ်ကျဲၤ ဒုးယၤဂ့ၢ်ဝီမးတကပၤ ဘၣ်ဃးအိၣ်ဆီလီၤအသးဖဲ Singapore လၢအမံၤမ့ၢ်ဝဲဒၣ်နီၤ ပှၤတဂၤလၢအမံၤမ့ၢ်ဝဲဒၣ် Michael Michelen န့ၣ် စံးဝဲဒၣ်ဒ်အံၤ, သုးမီၤစိရိၤအံၤ ဘၣ်ဃးဒီးအတၢ်ကရၢကရိအဂီၢ် ကဂၢၢ်ကကျၢၤအဂီၢ်ဒီး မုၢ်ကျိၤဝဲၤကွာ်အဂီၢ်န့ၣ် လိၣ်ဘၣ်အါထီၣ်ဝဲဒၣ်တၢ်စုကဝဲၤဒီး တၢ်ဒီသဒၢလီၤသးအဂီၢ်အဃိ Russia ဒီးတရူးမ့ၢ်ဝဲထံကီၢ်ခံဘ့ၣ်လၢဒုးမူဒုးဂဲၤဝဲသုးမီၤစိရိၤအံၤန့ၣ်လီၤ. တကးဒံးဘၣ် သုးမီၤစိရိၤအံၤ ဆၢကတီၢ်ခဲအံၤ အတၢ်ကဟဲ အတၢ်ကတဲာ်ကတီၤထီၣ်အသးဒီး တၢ်ကတဲာ်ကတီၤထီၣ်အသးဒိၣ်ထီၣ်အါထီၣ်န့ၣ် မ့ၢ်ဝဲဒၣ် ဘၣ်ဃးဒီးကဘီယူၤတဖၣ် ဘၣ်တၢ်သူဝဲတၢ်ဘၣ်ဘျုးအိၣ်ဝဲအါဒီး လၢထံကီၢ်ဒီတဘ့ၣ်အပူၤ တၢ်ကဘၣ်သူအါထီၣ်ကဘီယူၤ လၢဒုးယၤဂ့ၢ်ဝီအဂီၢ် ဒုးလဲၢ်ဒိၣ်ထီၣ်ဒုးယၤတကွီၤန့ၣ် သုးမီၤစိရိၤစ့ၢ်ကီး စံးစ့ၢ်ကီးဝဲလီၤ. တၢ်ဂ့ၢ်အံၤ ဘၣ်တၢ်သ့ၣ်ညါချုးဝဲဒၣ်လၢ တၢ်ကူၣ်ထီၣ်ဖးလီၤလၢသုးမီၤစိရိၤသ့ၣ်တဖၣ်စံးဝဲအံၤ ပှၤဃိထံသုးဂ့ၢ်ဝီပ့ၢ်ဆါကရူၢ် လီၤဆီလၢအမ့ၢ်ဝဲဒၣ် ကိးဒၣ်လၢ military ကိးဒၣ် Expertise for Democratic Reform ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဆၢကတီၢ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤ 2021 ဝံၤအလီၢ်ခံတုၤလၢခဲအံၤန့ၣ် သုးမီၤစိရိၤတဖၣ်ဘၣ်တူၢ်ဃာ်က့ၤဝဲသုးတၢ်လီၢ်တၢ်ကျဲ သုးဝဲၤလီၢ်သုးကလၢၤသ့ၣ်တဖၣ်ဒီဒူၣ်ဘၣ်ဆၣ် ဘၣ်ဆၣ်သနာ်က့န့ၣ် တၢ်ပၢၢ်ဆၢကရူၢ်ဒီး PDF ကလုာ်ဒူၣ်တၢ်ပၢၢ်ဆၢဖိဒီး PDF ထီၣ်ဒုးမၤန့ၢ်ဝဲဘၣ်ဆၣ်သနာ်က့ သုးမီၤစိရိၤအံၤ တၢ်သူစုကဝဲၤဒိၣ်ထီၣ်တဖၣ် ဒီး ကဘီယူၤသ့ၣ်တဖၣ် လဲၤတရံးဒံးအသး ဒ်တၢ်လီၢ်လီၢ်အဖၢမုၢ်တုၤလၢဆၢကတီၢ်ခဲအံၤန့ၣ်လီၤ. ခီပညီန့ၣ် တလီၤဆံးလီၤစှၤဘၣ် သူဝဲဒၣ်စုကဝဲၤဒိၣ်ဒီး ကဘီယူၤသ့ၣ်တဖၣ်ဒ်န့ၣ်မ့ၢ်နီၤ. ဒီးတကပၤတခီနီၤ ခါလၢကဟဲလါ November 28 သီ 2025 န့ၣ် သုးမီၤစိရိၤကမၤဝဲတၢ်ဃုထၢ ကကဲထီၣ်အဂီၢ်အံၤန့ၣ် တၢ်ဆၢကတီၢ်တချုးတုၤအခါ သုးမီၤစိရိၤတကပၤဂုာ်ကျဲးစၢး ဂုာ်ဟံးန့ၢ်က့ၤဝဲဟီၣ်ကဝီၤတၢ်လီၢ်လၢ ဘၣ်တူၢ်ဃာ်ဝဲတဖၣ် မၤအါထီၣ်ဝဲဒုးယၤဒိၣ်ဒိၣ်မုၢ်မုၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဟီၣ်ကဝီၤတၢ်လီၢ်အရ့ဒိၣ်တဖၣ်လၢသုးမီၤစိရိၤဘၣ်တူၢ်ဃာ်က့ၤဝဲဒၣ်ဖဲ အဝဲဟံးထီၣ်တၢ်စိတၢ်ကမီၤဝံၤ ကလုာ်ဒူၣ်သ့ၣ်တဖၣ်ထီၣ်မၤန့ၢ်ဝဲတၢ်လီၢ်သ့ၣ်တဖၣ် ဖဲ 2025 နံၣ် လၢသုးမီၤစိရိၤက့ၤမၤန့ၢ်က့ၤဝဲန့ၣ် လၢတၢ်လီၢ်ကရူၢ်လၢသုးမီၤစိရိၤဘၣ်တူၢ်ဃာ်လၢအရ့ဒိၣ်လၢမၤန့ၢ်က့ၤဝဲန့ၣ် လီၤဆီဒၣ်တၢ်တရူးဒီးကီၢ်ပယီၤ အဘၢၣ်စၢၤသိလ့ၣ်ကျဲမုၢ်ဖးဒိၣ် ဝ့ၢ်လွံၢ်ဖျၢၣ်ပၣ်ဃုာ်ဒီးလါၡိဝ့ၢ်န့ၣ်လီၤ. ဆၢကတီၢ်ဖဲန့ၣ်အခါ လၢကလံၤစိးတကပၤ ကလုာ်ဒူၣ်ဖီၣ်စုကဝဲၤဒ်အမ့ၢ် MNDAA ဒီး TNLA စ့ၢ်ကီး သုးမီၤစိရိၤမၤဝဲတၢ်ပတုာ်တၢ်ခးဒီးအဝဲသ့ၣ်န့ၣ်စ့ၢ်ကီးန့ၣ်လီၤ. တကပၤတခီလၢကညီကီၢ်စဲၣ်အပူၤ အ့ရှါကျဲမုၢ်ဒီးကီးတရံးဝ့ၢ် ကြုၢ်တုဝ့ၢ်တဖၣ်စ့ၢ်ကီး ခီဖျိလၢကညီပှၤယိၤကဒါက့ၤဘီ BGF DKBA ဒီး PC တကပၤ တၢ်တိစၢၤမၤစၢၤအဃိ မၠၣ်ဝတံၤဝ့ၢ်စ့ၢ်ကီး မီၤစိရိၤက့ၤမၤန့ၢ်က့ၤဝဲန့ၣ်လီၤ. သုးမီၤစိရိၤမၤဝဲဒၣ် NCA မုၢ်နံၤ ပှဲၤထီၣ်နံၣ် 10 အဆၢကတီၢ်အခါန့ၣ် ကညီပှၤဖီၣ်စုကဝဲၤကရူၢ်လီၤဆီဒၣ်တၢ် DKBA PC BGF တဖၣ် အခၢၣ်စးသ့ၣ်တဖၣ်ပၣ်ဃုာ်ဝဲဒီး အၢၣ်လီၤတူၢ်လိာ်စ့ၢ်ကီးသုးမီၤစိရိၤလၢ ကစဲးမၤသကိးဝဲတၢ်မုာ်တၢ်ခုၣ်ဒီးဖီၣ်သကိးစုတုၤ အဝဲသ့ၣ်တၢ်လဲၤကျဲကတၢၢ်တစုအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဆၢကတီၢ်ခဲအံၤလၢကညီကီၢ်စဲၣ်ပူၤဟီၣ်ကဝီၤတၢ်လီၢ်အါတီၤစ့ၢ်ကီးလၢတၢ်ကဂုာ်န့ၢ်က့ၤ ဟီၣ်ကဝီၤတၢ်လီၢ်သ့ၣ်တဖၣ် တၢ်ဒုးကဲထီၣ်စ့ၢ်ကီးဝဲအိၣ်ဝဲဒၣ်လၢကညီကီၢ်စဲၣ်ပူၤ ဝးတရံးစ့ၢ်ကီးန့ၣ်ဒီး ကလုာ်ဒူၣ်ဟီၣ်ကဝီၤသ့ၣ်တဖၣ်အပူၤ တုၤမုၢ်မဆါတနံၤဒီးဆၢကတီၢ်နၣ်ရံၣ်ခဲအံၤအသိးန့ၣ် ပှၤအါဂၤသ့ၣ်ညါဝဲအသိးန့ၣ် ဟီၣ်ကဝီၤဖိသ့ၣ်တဖၣ်ဒီးတၢ်ကစီၣ်ဝဲၤကျိၤတဖၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်လၢတနံၤညါအံၤလီၤမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤဒီးလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဒံးဘၣ်ဒီပုၢ်ဒီဝဲၢ်. သနာ်က့န့ၣ် ပသ့ၣ်ညါဘၣ်လၢခဲခဲအံၤဒ်လၢ MNDAA တကပၤဒီး တကပၤတခီတၢ်ကစီၣ်ဟးထီၣ်လၢတၢ်ဖ့ၣ်ဆၢအိၣ်ဘၣ်ဆၣ်သနာ်က့န့ၣ် သုးမီၤစိရိၤတကပၤနီၤ အတၢ်ဂဲၤလိာ်ဒီးတရူးအဃိ တရူးမၤဃံးထီၣ်ကဒီး MNDAA အဃိန့ၣ် MNDAA ပျၢ်လီၤကဒါက့ၤဝဲဒၣ်သုးမီၤစိရိၤအသုးလၢဖီၣ်ဝဲဒၣ်ဖဲ 1700 ယရဲၣ်ကျဲၤတၢတပတီၢ်န့ၣ်မ့ၢ်နီၤ သုးအဂၤ 200 ဘျဲၣ်န့ၣ် သုးမီၤစိ MNDAA အးလီၤက့ၤဆူသုးမီၤစိရိၤအစုပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်ဒ်တဲတ့ၢ်အသိးနီၤ မဟါကၢၤန့ၣ် သုးမီၤစိရိၤတၢ်ဟဲလၢဝ့ၢ်ဖၣ်အၣ်န့ၣ်နီၤ တဲဝဲဒၣ်လၢ တဲအဲၣ်ဝဲဒၣ်လၢ အဝဲဒၣ် အဝဲ PC DKBA ဒီး အဝဲ BGF သ့ၣ်တဖၣ်လဲၤဘၣ်. ဘၣ်မနုၤဃိလဲၣ်န့ၣ် တမ့ၢ်လၢအပျံၤဝဲလၢတၢ်ကကူၣ်ထီၣ်ဖးလီၤဘၣ်. ခီဖျိလၢတၢ်ဂ့ၢ်ခဲအံၤ ပာ်တဲအသးလၢတၢ်ဆီၣ်သနံးဝဲသ့ၣ်စ့ၢ်ကီးလၢ ဘၣ်ဃးဒီး ဂျမ်ချာ တၢ်ဂ့ၢ်တခါအံၤန့ၣ် သုးမီၤစိရိၤန့ၣ် သ့ၣ်ညါဝဲလဲၣ်ဝဲဒၣ်မ့ၢ်နီၤ လဲၣ်ဝဲလၢ ပှၤသ့ၣ်တဖၣ်မ့ၢ်ဟဲန့ၣ် လီၤဂာ်ဒ်သိးလၢ ပတူၢ်လိာ်ဝဲ ဂျမ်ချာ အပှၤသ့ၣ်တဖၣ်အံၤန့ၣ်လီၤန့ၣ် သုးမီၤစိရိၤန့ၣ် ပလဲၤဆိအသး ခီဖျိသူအီၣ်ဝဲဒၣ်ဒံးအဖီခိၣ်မ့ၢ်နီၤ ဟ့ၣ်ဝဲတၢ်သဒၢ ဟ့ၣ်ဝဲဒၣ်ယၣ်ဘျးသဒၢဒ်န့ၣ် ဒီးသူအီၣ်ဝဲမ့ၢ်ဘျဲလီၤဒ်န့ၣ် ဘၣ်တဘၣ်န့ၣ် တပာ်လုၢ်ပာ်ပှ့ၤဝဲနီတမံၤ ဒီးပှၤသ့ၣ်တဖၣ်လၢပိာ်သုးမီၤစိရိၤခံအီၤဒ်န့ၣ် တၢ်သးအဝဲပကတဲလၢ တၢ်သးလီၤပလိာ်လၢကညီဖီခိၣ်တအိၣ်ဘၣ် ဒီးတၢ်မုၢ်လၢ်သးလီလၢသုးမီၤစိရိၤစုဒုၣ်စုတီၤဖီလာ်အိၣ်အဃိန့ၣ် လၢပဝဲကညီပှၤပီၢ်ပၢၢ်ဆၢတၢ်ကရူၢ်ကရၢသ့ၣ်တဖၣ်စ့ၢ်ကီး ကြၢးလၢပာ်သူၣ်ပာ်သးလၢပှၤသ့ၣ်တဖၣ်န့ၣ်အဖီခိၣ်မ့ၢ်နီၤ. ပှၤသ့ၣ်တဖၣ်န့ၣ် နမ့ၢ်က့ၤတူၢ်လိာ်က့ၤအီၤဘၣ်ဖုးန့ၣ် မ့မ့ၢ်လၢဖိဒံဖိသၣ်အခ့အပှၤသ့ၣ်တဖၣ်ဒီး ပတတဲဘၣ်မ့ၢ်နီၤ. အခိၣ်အနၢ်သ့ၣ်တဖၣ်အံၤ နမ့ၢ်တူၢ်လိာ်ဘၣ်ဖုးလၢနတၢ်ကရၢကရိအကျါဒီး ကဟးဂီၤဒီးကညီဒီကလုာ်အမံၤသၣ်လၤကပီၤ လီၤဆီဒၣ်တၢ်ဒ်သိးပမ့ၢ်တဲတၢ်အတိၤန့ၣ် ယဒီးစါအီၤနီၤ ယဒီးစါအီၤ လၢ DKBA စါအီၤမ့ၢ်ဂ့ၤ, ဒ်သိးလၢပသ့ၣ်ညါအသိး အဝဲဒၣ် စဲကၠီၤလၣ်မ့ၢ်ဂ့ၤ, စတံမ့ၢ်ဂ့ၤ, စ့ဝ့မ့ၢ်ဂ့ၤ, မီၤဆံၣ်သူၤ, တ့ဝ့နီၤ, ဒီးအဝဲဒၣ်မီၢ်သိးမ့ၢ်ဂ့ၤ, နအံၤမီၤစီၤမ့ၢ်ဂ့ၤ, ပှၤသ့ၣ်တဖၣ်န့ၣ်န့ၣ် ဒီပုၢ်ဒီဝဲၢ်နီၤ အဝဲန့ၣ်ဒုးအိၣ်လၢဝးရၣ်အပူၤလံ, ဒီးဆီဒၣ်တၢ်လီၤ ပကတဲလၢ KNU KNLA ပှၤမ့ၢ်တူၢ်လိာ်က့ၤပှၤသ့ၣ်တဖၣ်န့ၣ် နမ့ၢ်တူၢ်လိာ်ဘၣ်ဖုးဒီး အဝဲန့ၣ်ဟးဂီၤကညီဒီတကလုာ်အမံၤသၣ်လၤကပီၤ လၢနတူၢ်လိာ် ဂျမ်ချာ ဒ်သိးသိးလီၤ. သနာ်က့ပှၤသ့ၣ်တဖၣ်န့ၣ် မ့ၢ်ပာ်ဖျါထီၣ်က့ၤအသက်သေတခါလၢ အဝဲကဒုးက့ၤသုးမီၤစိရိၤဒီး ခးပၠး ခးသံပၠးသုးမီၤစိရိၤ မၤန့ၢ်က့ၤသုးမီၤစိရိၤတၢ်လီၢ်တၢ်ကျဲ, ဒီးမၤဟးဂီၤက့ၤ ဂျမ်ချာ ဒွဲၣ်အူထီၣ်ကဲၤထီၣ်လၢလၢာ်ဖုဖုလၢပှၤအါဂၤမဲာ်ညါဒီး တသ့ဖဲတသ့ဒီး အဝဲတၢ်နၢ်ပၢၢ်အဖီခိၣ်န့ၣ် နာ်အီၤသ့တဆံးတက့ၢ်ဒ်န့ၣ်မ့ၢ်နီၤ. သနာ်က့မ့မ့ၢ်လၢပှၤဖိဒံဖိသၣ်လၢတၢ်ဖီတၢ်လၤသ့ၣ်တဖၣ် ဖီလာ်သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်အီၤဒ်န့ၣ် အဝဲန့ၣ်အီၤဒ်ဒီးလဲၤဝဲတပာ်မ့ၢ်နီၤ. အဃိန့ၣ် ကြၢးနၢ်ပၢၢ်လီၤအဝဲတၢ်ဂ့ၢ်ဝဲန့ၣ် မ့ၢ်ကွၢ်လၢကညီဒီတကလုာ်ကဘၣ်ဃုနီၣ်တယၢ်တဘ့ၣ်ဃီဖီလာ်မးမးဒီး ကညီနီၣ်တယၢ်န့ၣ် ခဲအံၤန့ၣ် လၢကညီနီၣ်တယၢ်တဘ့ၣ်ဃီဖီလာ်အဃိန့ၣ် ကညီနီၣ်တယၢ်န့ၣ် ဘၣ်တၢ်မၤလီၤဘံၣ်လီၤဘၢ ဘၣ်တၢ်မၤဟးဂီၤထဲလဲၣ် DKBA န့ၣ်မၤဟးဂီၤဝဲထဲလဲၣ်. ပကွၢ်ဒၣ်ကရၢလၢအလီၤဖးဒီး KNU သ့ၣ်တဖၣ်န့ၣ် မၤဟးဂီၤကညီနီၣ်တယၢ်လၢတၢ်ပာ်လီၤဃာ်လၢမိၢ်ပၢ်ဖံဖု ထူသနူရဲၣ်လီၤကျဲၤလီၤဝဲန့ၣ် မၤဟးဂီၤဝဲအက့ၢ်အဂီၤဒ်လဲၣ်န့ၣ် ပကြၢးသ့ၣ်ညါလီၤ. ပကနီၣ်တယၢ်မ့ၢ်လီၤမၢ်ဒီး ပကလုာ်စ့ၢ်ကီးကလီၤမၢ်, ပတၢ်ဆဲးတၢ်လၤမ့ၢ်လီၤမၢ်ဒီး ပကလုာ်စ့ၢ်ကီးကလီၤမၢ်, ပပှၤကလုာ်တၢ်ပၢၢ်ဆၢလၢအိၣ်ထူလံၤသ့ၣ်တဖၣ်အံၤ မ့ၢ်တအိၣ်လၢၤဘၣ်ဒီးကညီ တၢ်စံၣ်စိၤတဲစိၤစ့ၢ်ကီးကလီၤမၢ်အဂ့ၢ်န့ၣ် မ့ၢ်တၢ်လၢကြၢးပလီၢ်ပသးစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ ဒ်လဲၣ်ဒ်လဲၣ်ဂ့ၤ တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်လၢအဲၣ်ဒိးတဲဘၣ်ဒီပုၢ်ဝဲၢ်ထဲန့ၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုးဂီၢ်န့ၣ်ဟါနၤလၢခဲလၢာ်.